ဂီၤနံၤဟါနၤလၢကိးဂၤဒဲးနီၤ. အခဲအံၤန့ၣ် ယကတဲဘၣ်နၤကသံၣ် တၢ်ဆါ, ယကတဲဘၣ်နၤ တၢ်ဆါတနီၤပနီၣ်နီၤ. အဂီၢ်န့ၣ် ယဟံးန့ၢ်လၢ ဃဲၣ်နီၣ်ဘှဲၣ်ဘီထးလူတၢ်ကွဲးအဘ့ၣ်တၢအပူၤလီၤနီၤ. တၢ်ဟ့ၣ်ပလီၢ်ဒီးတၢ်ဟ့ၣ်တၢ်သ့ၣ်ညါဘၣ်ဃးလၢတၢ်ဆါတနီၤအပနီၣ်နီၤ. နီၣ်ဂံၢ်တၢတခါန့ၣ် အဝဲကဲတၢ်ညၣ်ဂိၢ်, ခံခါတခါန့ၣ် တၢ်ခွဲးခံ, သၢခါတခါန့ၣ် ပှၤကဖုဂံၢ်ဘါ, ပှၤကဖုဂံၢ်ဘါစၢ်အတၢ်ပနီၣ်, လွံၢ်ခါတခါန့ၣ် ကဖုတၢ်ဆါတၢ်ပနီၣ်, ယဲၢ်ခါတခါန့ၣ် ထိးကလဲၣ်အီၣ်နၤ တၢ်ဆါတၢ်ပနီၣ်, အဂၤတခါန့ၣ် သူၣ်ညိးတၢ်ဆါတၢ်ပနီၣ်, အဂၤတခါန့ၣ် ပှၤပိာ်မုၣ်အသွံၣ်ပတုာ်ဖုးအတၢ်အပနီၣ်မ့ၢ်နီၤ. အဂၤတခါန့ၣ် ပှၤပိာ်မုၣ်ဒၢထီၣ်သီတဂၤ အဝဲ အဂ့ၢ်အကျိၤအတၢ်ပနီၣ်မ့ၢ်နီၤ. အဃိန့ၣ် တၢတၢတခါန့ၣ် တၢ်ညၣ်ဂိၢ်နီၤ. တၢ်ညၣ်ဂိၢ်တၢ်ဆါတၢ်ပနီၣ်န့ၣ် တဲဝဲဒၣ် ပှၤတဂၤလၢတၢ်ညၣ်ဂိၢ်တၢ်ဆါ, တၢ်ညၣ်ဂိၢ်တၢ်ဆါအပနီၣ်န့ၣ် မ့ၢ်ဝဲဒၣ်တၢ်တကံၢ်တကးနၤ, တၢ်တကံၢ်တကးနၤ, နခိၣ်သၣ်ဃံဆါ, နစုဃံတကံၢ်လၢအကံၢ်လဲ, တၢ်ညၣ်ဂိၢ်ထီၣ်လၢမုၢ်နၤကိးနၤဒဲး, ဒီးနအီၣ်တၢ်နကိာ်ပူၤဘျါ, မ့တမ့ၢ်န့ၣ် နကိာ်ပူၤခါ, အဝဲန့ၣ်တဘျီတခီၣ်န့ၣ် မ့ၢ်ဝဲတၢ်ညၣ်ဂိၢ်တၢ်ဆါအတၢ်ပနီၣ်လီၤနီၤ. ဒီးဒ်သိးနကသ့ၣ်ညါတၢ်ညၣ်ဂိၢ်အိၣ် နီၢ်နီၢ်လၢနပူၤန့ၣ်နီၤ, ဖဲနအိၣ်ဒီးတၢ်ပနီၣ်ဒ်အသိးတဖၣ်အဆၢကတီၢ်န့ၣ်, တၢ်မၤကွၢ်တၢ်ညၣ်ဂိၢ်ဃၢ်အလီၢ်မ့ၢ်အိၣ်ဘူးတတီၤတီၤန့ၣ် နလဲၤမၤကွၢ်နသွံၣ်လၢတၢ်မၤကွၢ်တၢ်ညၣ်ဂိၢ်ဃၢ်အလီၢ်နီၤ. မ့တမ့ၢ်ဘၣ်န့ၣ် လၢတၢ်ညၣ်ဂိၢ်ဃၢ် မ့တမ့ၢ်လၢနတၢ်ညၣ်ဂိၢ်ဃၢ်အိၣ်နီၢ်နီၢ်ကီၢ်ဘၣ်န့ၣ်, နတဘၣ်အီကသံၣ်မၤသံတၢ်ညၣ်ဂိၢ်ဃၢ်တဂ့ၤနီၤ. တချုးနမၤကွၢ်တၢ်ညၣ်ဂိၢ်ဃၢ်ဒံးဘၣ်န့ၣ်, နတဘၣ်အီနါစိၤကသံၣ်စ့ၢ်ကီးဘၣ်နီၤ. နမ့ၢ်အီကသံၣ်လၢအဘၣ်ဃးဒီးတၢ်ညၣ်ဂိၢ်တမံၤမံၤန့ၣ်, ဒီးနမၤကွၢ်တၢ်ညၣ်ဂိၢ်န့ၣ် အဃၣ်တဖျါလၢၤဘၣ်မ့ၢ်နီၤ. ဒီးနတၢ်ကိၢ်ထီၣ် တၢ်တကံၢ်တကး တၢ်ဂၢၢ်ဂံၢ်လီၤဂာ်လၢတၢ်ညၣ်ဂိၢ်သးကထီၣ်နၤ, နခိၣ်သၣ်ဆါ နယီၢ်ဒ့ဆါ, တၢ်ကဘူၣ်ထီၣ်နၤကိးနံၤဒဲး, အဝဲန့ၣ် နာ်က့တဘျီတဘျီန့ၣ် တမ့ၢ်တၢ်ညၣ် တဘျီတခီၣ်န့ၣ် တမ့ၢ်တၢ်ညၣ်ဂိၢ်ဃၢ်ဘၣ်နီၤ. ခီဖျိလၢတၢ်ဘၣ်သမုာ်တၢ်ခုၣ်ဘၣ်အဃိန့ၣ် ကဲထီၣ်သးသ့, ဒီးတဘျီဘျီန့ၣ် မ့ၢ်လၢနအ့ၣ်ဃၢ် မ့တမ့ၢ်နဆံၣ်ဃၢ်အိၣ်အဃိ ကဲထီၣ်သးသ့နီၤ. အဂၤတခါ တၢ်ခွဲးခံနီၤ, တၢ်ခွဲးခံအတၢ်ဆါတၢ်ပနီၣ်, အဝဲဟီန့ၣ် တၢ်ကိၢ်ထီၣ်နၤကိးနံၤဒဲးလီၤ. ဒီးတၢ်တကံၢ်တကး, တၢ်တကံၢ်တကးနၤနအိၣ်တမုာ်ဘၣ်. နတၢ်ညၣ်ဂိၢ်န့ၣ်, နတၢ်ညၣ်ဂိၢ်န့ၣ်ထီၣ်, အဝဲဒၣ်နာ်က့န့ၣ် အထီၣ်တထီၣ်ဘးဘၣ်နီၤ. တၢ်ညၣ်ဂိၢ်ထီၣ်နၤတထီၣ်ဘးဘၣ်မ့ၢ်နီၤ. တၢ်ကိၢ်ဟးထီၣ်တန့ၢ်ဘၣ်. အဃိန့ၣ် ကဲထီၣ်တၢ်ကံၢ် တၢ်တကံၢ်တကးလိၤကိၢ်နီၤ. ကဲထီၣ်ဝဲဒၣ်တၢ်တကံၢ်တကး ဒီးနလိၤကိၢ်, နမ့ၢ်ကွၢ်လၢ နခီၣ်ကစၢ်လၢ်န့ၣ် နကထံၣ်တၢ်ဖျၢၣ်သူသူဟဲကဖိထီၣ် လၢနဘ့ၣ်လၣ်လီၤဂာ်လၢတၢ်သွံၣ်ဒုးန့ၣ်လီၤ. အဝဲန့ၣ်န့ၣ် ပှၤတနီၤနီၤန့ၣ် အဝဲတၢ်ခွဲးခံထီၣ်လၢအခံပူၤစ့ၢ်ကီးန့ၣ်လီၤနီၤ. အဝဲတၢ်ပနီၣ်အိၣ်ယၤမ့ၢ်နီၤ. သၢခါတခါန့ၣ် ပှၤလၢကဖုဂံၢ်ဘါစၢ်သ့ၣ်တဖၣ်အတၢ်ပနီၣ်နီၤ. နမ့ၢ်ကဖုဂံၢ်ဘါမ့ၢ်စၢ်န့ၣ် အတၢ်ပနီၣ်န့ၣ် ကအိၣ်ယၤလဲၣ်န့ၣ်, လၢနဂုာ်ဃံဖီလာ်အထွဲတကပၤန့ၣ် နမ့ၢ်ကနၣ်ကွၢ်လၢ တၢ်ကနၣ်ဒီး တၢ်သီၣ်တၢ်သဲမ့ၢ်တအိၣ်နီတမံၤဘၣ်န့ၣ် အဝဲန့ၣ် နသ့ၣ်ညါအီၤသ့လၢနကဖုဂံၢ်ဘါန့ၣ်စၢ်ဝဲ, ဒီးပှၤလၢကဖုဂံၢ်ဘါစၢ်န့ၣ် အနီၢ်ကစၢ်န့ၣ် တၢ်တသၣ်ဝံၤအသးလၢတၢ်အီၣ်တၢ်အီဘၣ်နီၤ, တအဲၣ်ဒိးအီၣ်တၢ်ဘၣ်, အီၣ်တၢ်နာ်က့န့ၣ် တလၢာ်အါဘၣ်, ဒီးပှၤကန့ၣ်သ့ၣ်တဖၣ်န့ၣ် အတဘီၣ်တသိစ့ၢ်ကီးဘၣ်နီၤ. န့ၣ် ကဲထီၣ်သး အဝဲန့ၣ်မ့ၢ်ဝဲဒၣ် ပှၤလၢ ပှၤကဖုဂံၢ်ဘါစၢ်အတၢ်ဆါ အတၢ်ပနီၣ်မ့ၢ်နီၤ. လွံၢ်ခါတခါန့ၣ် အဝဲဒၣ် ပှၤကဖုတၢ်ဆါတၢ်ပနီၣ်, ကဖုတၢ်ဆါတၢ်ပနီၣ်နီၤ, တမ့ၢ်ကဖုဂံၢ်ဘါစၢ်အတၢ်ပနီၣ်မ့ၢ်ဘၣ်, ပှၤကဖုတၢ်ဆါအိၣ်အတၢ်ပနီၣ်နီၤ. ပှၤလၢအကဖုတၢ်ဆါအိၣ်တဂၤန့ၣ် အနီၢ်ကစၢ်ဒၣ်ဝဲန့ၣ် အဟၢဖၢကဆါဝဲထီဘိ, ဖဲအအီၣ်တၢ်အကိၤအမး, အီၣ်တၢ်ဟဲတၢ်ဟီမုၢ်ဂံၢ်သၣ်အဆၢကတီၢ်, ဒီးအအီၣ်တၢ်ဝံၤတၢ်မိၢ်ဘူးအသး, ဒီးဘူးထီၣ်ကွံာ်ထီဘိ, အဟၢဖၢဆါဝဲဖဲအအီၣ်ဖုးတၢ်အီၣ်, ဖဲတၢ်သၣ်ဝံၤသးဒိၣ်အဆၢကတီၢ် ဒီးဖဲတၢ်အီၣ်တအိၣ်လၢကဖုပူၤဘၣ်အဆၢကတီၢ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်ကဖုတၢ်ဆါတၢ်ပနီၣ်, ဒီးယဲၢ်ခါတခါန့ၣ် အကဲပှၤလၢအိၣ်ဒီးထိးကလဲၣ်, ထိးကလဲၣ်အိၣ် တၢ်ဆါတၢ်ပနီၣ်နီၤ, ထိးကလဲၣ်အီၣ်ပှၤန့ၣ်မ့ၢ်ပတဲ အဝဲဟီဒုး ကဲထီၣ်သးအါလၢပှၤဖိသၣ်လီၤနီၤ, ကဲထီၣ်သးအါလၢပှၤဖိသၣ်နီၤ. အဃိန့ၣ် ဖိသၣ်လၢအအိၣ်ဒီးထိးကလဲၣ်လၢဟၢဖၢပူၤန့ၣ် အတၢ်ပနီၣ်န့ၣ် ကအိၣ်ဖျါဝဲလၢအမ့ၢ် ဟၢဖၢပူၤထီၣ်, အဟၢဖၢကဖိထီၣ်, ဒီးအဟၢဖၢန့ၣ်အိၣ်ကိးကျံလၢ်, တၢ်မိၢ်ဘူးအသးတဘျီတဘျီ, အဟၢဖၢဆါတကးဆိးဃဲတဘျီတဘျီနီၤ. ဒီးနမ့ၢ်ကနၣ်ကွၢ်ကဖု နမ့ၢ်ကနၣ်ကွၢ်အကဖုလၢတၢ်ကနၣ်န့ၣ် အဝဲန့ၣ် လၢနနၢ်ပူၤန့ၣ် နကနၢ်ဟူတၢ်သီၣ်အံး သီၣ်အူလီၤဂာ်ဒ်သိးလၢတၢ်ဘၣ်ဂံၢ်အိၣ်လိာ်သး သီၣ် အဝဲန့ၣ် မၤသးဒ်န့ၣ်, ဒီးနမ့ၢ်ဖီၣ်ကွၢ်လၢနစုန့ၣ် နကဖီၣ်ဘၣ်တၢ်ကိၣ်လိာ်လီၤဂာ် တၢ်ဆီၣ်တကးထီၣ်သးလၢနကဖုအပူၤန့ၣ် ဆူအံၤတပူၤ ဆူန့ၣ်တပူၤ အဝဲန့ၣ်မၤသးဒ်န့ၣ်, အဝဲန့ၣ်န့ၣ် တဘျီတဘျီန့ၣ် ထိးကလဲၣ် အကလီၤဒၣ်လဲာ်ဖဲအအ့ၣ်ဆါဆၢကတီၢ်ကဲထီၣ်သးသ့ယ့ၤနီၤ, အဝဲန့ၣ် နအ့ၣ်ဆါမ့ၢ်လီၤလၢထိးကလဲၣ်န့ၣ် အဝဲန့ၣ် ပသ့ၣ်ညါထိးကလဲၣ်အိၣ်နီၤ, တၢ်ပနီၣ်န့ၣ်အိၣ်ဝဲဒ်န့ၣ်. ဒီးဃုခါတခါန့ၣ် ပှၤလၢအသူၣ်ညိးတၢ်ဆါအတၢ်ပနီၣ်နီၤ, ပှၤသူၣ်ညိးပှၤညၣ်ဘီအတၢ်ဆါအတၢ်ပနီၣ်မ့ၢ်နီၤ. အဝဲန့ၣ် ပှၤတဂၤလၢအအိၣ်ဒီးသူၣ်ညိးတၢ်ဆါန့ၣ် အကပၤအဂုၢ်ဃံဖီလာ်လၢအထွဲတကပၤန့ၣ်ဆါဝဲ, ဒီးနမ့ၢ်ဖီၣ်ကွၢ်အီၤန့ၣ် ဘၣ်နစုမးမးနီၤ, အကိၤယၤန့ၣ်မ့ၢ်နီၤ. ဒီးအဖံးပ့ၣ်န့ၣ်လီၤဘီ, အမဲာ်သၣ်လီၤဘီ, အမဲာ်ချံပူၤလီၤဘီဝဲနီၤ. တၢ်အံၤန့ၣ်ဟဲကဲထီၣ်သးခီဖျိလၢအသဒံအထံပုၢ်နီၤ, အသဒံထံယွၤ, ဒီးစံးကွံာ်ဆူမိၢ်ပှၢ်ပူၤဒီတဂၤညါအဃိနီၤ. တၢ်ဆါ တၢ်ပနီၣ်န့ၣ်ဟဲကဲထီၣ်သးဒ်န့ၣ်, တၢ်ပနီၣ်မ့ၢ်အိၣ်ဒ်န့ၣ်န့ၣ် အဝဲအံၤမ့ၢ်ဝဲဒၣ်သူၣ်ညိးတၢ်ဆါအပနီၣ် သူၣ်ညိး ပှၤသူၣ်ညိးတၢ်ဆါတၢ်ပနီၣ်နီၤ, ညၣ်ဘီ. ဒီးနွံခါတခါန့ၣ် ပှၤပိာ်မုၣ်အသွံၣ်ပတုာ်ဖုးအတၢ်ပနီၣ်န့ၣ် အိၣ်မၤသးဒ်လဲၣ်နီၤ. ပှၤပိာ်မုၣ်ဖိ ပိာ်မုၣ်တဂၤလၢအသွံၣ်ပတုာ်ဖုးန့ၣ် အသွံၣ်ဟဲ အကတီၢ်ဘၣ်လံသနာ်က့န့ၣ် အသွံၣ်တဟဲဘၣ်. အန့ၣ်န့ၣ် အနီၢ်ကစၢ်အတၢ်အိၣ်ဆူၣ်အိၣ်ချ့တဂ့ၤဘၣ်. ကဲ ခီဖျိသးလၢအနီၢ်ကစၢ်န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ် ဒီးအ BP စ့ၢ်ကီးန့ၣ် တဘၣ်လီၢ်ဘၣ်စးဘၣ်. အဖံးလီၤဝါ ညၣ်လီၤဝါ, အမဲာ်ချံဖံးလၢ်, အသွံၣ်ကျိၤဖိသ့ၣ်တဖၣ်န့ၣ် တဂီၤလၢၤဘၣ်. အထးခိၣ်ဘ့ၣ်လီၤဘၣ်, အထးခိၣ်ဘ့ၣ်န့ၣ်လီၤဝါ, အနၢ်ကုခိၣ်န့ၣ်လီၤဝါ, အနၢ်ကုအကနူၤန့ၣ်လီၤဝါ. ပံၣ်တံၢ် အဝဲနမ့ၢ်ပံၣ်တံၢ်ကွၢ်အစုမုၢ်ခိၣ်, အစုမ့ၣ်ဒီးနမ့ၢ်ပျၢ်လီၤကွံာ်အီၤ, အလီၢ်ခံန့ၣ် အဝဲထီၣ်ဂီၤကဒါက့ၤကယီကယီ. အဝဲန့ၣ်မ့ၢ်ဝဲ ပှၤပိာ်မုၣ်တဂၤလၢအသွံၣ်ပတုာ်ဖုး အတၢ်ပနီၣ်မ့ၢ်နီၤ. ဒီးအဂၤတခါန့ၣ် ပှၤပိာ်မုၣ်ဒၢထီၣ်သီတဂၤအဂ့ၢ်အကျိၤ အတၢ်ပနီၣ်မၤသးဒ်လဲၣ်နီၤ. အဝဲဃိးခါတခါနီၤ, ပှၤပိာ်မုၣ်လၢအဒၢထီၣ်သီတဂၤအဂ့ၢ်အကျိၤ အပနီၣ်နီၤ အိၣ်ဖျါဒ်လဲၣ်. အဝဲအံၤန့ၣ် ပှၤပိာ်မုၣ်လၢအဒၢထီၣ်သီတဂၤ တၢ်ပနီၣ်လၢအအိၣ်ဖျါထီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် အအီၣ်မ့ၤအီထံတဘဲဘၣ်, တၢ်မိၢ်ဘှီးသးခဲခဲအံၤ ဒီး အဝဲတၢ်မိၣ်အီၣ်ဃ့အီၣ်ဃးအသး တၢ်မိၣ်အီၣ်အသးတၢ်ဆူးအံၤဆူဘၣ် ဆူးအံၤဆူနုၤ, ဒီးပှၤပိာ်မုၣ်တနီၤန့ၣ် အဆံၣ်သံ ဒီးတနီၤန့ၣ် အဆံၣ်သံနီၤ, တနီၤနီၤန့ၣ်, ဒီးအကိာ်ဘိန့ၣ် အသွံၣ်ဖျိး, အကိာ်ဘိအသွံၣ်ကျိၤဖးဒိၣ်လၢအမဲာ်ညါ အထွဲတကပၤန့ၣ် အသွံၣ်စံၣ်ဖုချ့, ဒီးအဟူးဖျါလၢတၢ်ချၢနီၤ. ဒီးလၢပိာ်မုၣ်တဖၣ်အနီၢ်ကစၢ်အဂီၢ်န့ၣ် တၢ်ပနီၣ်အိၣ်ဖျါလၢ ပှၤပိာ်မုၣ်သ့ၣ်တဖၣ် အကစၢ်ဒၣ်ဝဲအဂီၢ်န့ၣ်မ့ၢ်နီၤ, အတၢ်ပနီၣ်န့ၣ်အိၣ်ဖျါဝဲဒၣ်လၢ အနုၢ်ခိၣ်ထိး, အနုၢ်ခိၣ်ထိးနါန့ၣ် အထီၣ်သူအဝဲန့ၣ်န့ၣ် မ့ၢ်ဝဲဒၣ်ပှၤပိာ်မုၣ်လၢအဒၢထီၣ်သီတဂၤ တၢ်ပနီၣ်န့ၣ် မၤသးဒ်န့ၣ်မ့ၢ်နီၤ. အဃိန့ၣ် အဝဲခဲခဲအံၤန့ၣ် ကတဲပၠးနၤ ဘၣ်ဃးလၢ တၢ်ဟ့ၣ်တၢ်သ့ၣ်ညါ ဘၣ်ဃးလၢတၢ်ဆါတၢ်ပနီၣ်တနီၤနီၤ အိၣ်ဝဲဒၣ်ဖဲဃိးခါ ပှဲၤပှဲၤလီၤနီၤ. တၢ်ညၣ်ဂိၢ်, တၢ်ခွဲးခံ, ကဖုဂံၢ်ဘါစၢ်, ကဖုတၢ်ဆါပနီၣ်, ဒီးထိးကလဲၤ, ဒီးပှၤလၢအသူၣ်ညိးတၢ်ဆါ အတၢ်ပနီၣ်နီၤ အညၣ်ဘီ, ဒီးပိာ်မုၣ်သွံၣ်ပတုာ်ဖု, ဒီးပှၤပိာ်မုၣ်ဒၢထီၣ်သီတဂၤ အတၢ်ပနီၣ်နီၤ ဝဲဃိးခါ. အဃိန့ၣ် ကဘၣ်ပတုာ်ဖဲလီၤနီၤ. စံးဘျုးပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤသု မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဂၤဒဲးနီၤ.